Okay ဒီပုၢ်ဒီဝဲၢ်နီၤ ဂီၤလၢအဂ့ၤကိးဂၤဒဲးနီၤ တဂီၤညါဒုး ဖဲထံၣ်လိာ်ကဒီးသးလၢတၢ်ကစီၣ်လၢဂီၤလၢသီလီၤနီၤ. တဂီၤညါဒုး သနာ်က့ပှၤတနီၤနီၤဒုး ယဆိကမိၣ်လဲၤတၢ်ဖံးတၢ်မၤဒုးဝံၤလံ, လဲၤတၢ်ဖံးတၢ်မၤအိၣ်လံမ့ၢ်နီၤ. လၢယအိၣ်ဖဲပာ်တၢ်ဆၢကတီၢ်ခါမ့ၢ်ဝဲဒၣ်ဂီၤခီ 5 နၣ်ရံၣ်လီၤ. ဒီးလၢယမ့ၢ် update ဝံၤခဲလၢာ်ခဲဆ့ဒုး ကလဲၤဝဲလၢဂီၤခီ 6 နၣ်ရံၣ်မ့ၢ်နီၤ. ဒီးတဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢတပတီၢ်ဒီး ကမ့ၢ်ဝဲတၢ်ဂ့ၢ်ခံခါလၢယဃုထၢဘၣ်လီၤ. ဒီးတၢ်ဂ့ၢ်တၢ်ကျိၤအဂၤသ့ၣ်တဖၣ်ဒီး ယကစဲးပာ်ဖျါလၢခဲမဟါလီၤ. ဘၣ်မနုၤဃိလဲၣ် တချုးတဒါစ့ၢ်ကီးဘၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတခါန့ၣ် ကမ့ၢ်ဝဲဒၣ် ဘၣ်ဃးဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ်တပၤ ထုးထီၣ်ဘိးဘၣ်ရၤလီၤကဒီးဝဲလံာ်အသီတဘ့ၣ်မ့ၢ်နီၤ. ခီပညီလၢတၢ်ကမၢဝဲဒၣ်သုးမီၤစိရိၤအပှၤမၤတၢ်လၢရူလၢတ့မ့ၢ်ဂ့ၤ ပၢပြးသနူ ခီပညီသုးမီၤစိရိၤအပှၤလၢမၤတၢ်လၢပၢပြးသနူလၢဟူးဂဲၤလၢသုးအဝဲဒၣ်သုးက့ဃုဟီၣ်ကဝီၤပူၤန့ၣ် ကဘၣ်ပာ်တ့ၢ်က့ၤမူဒါဒီးကဘၣ်ဟးထီၣ်ကွံာ်ဝဲခဲလၢာ်န့ၣ် KNU ဒူပျၢ်ယၤကီၢ်ရ့ၣ် ဟ့ၣ်ပလီၢ်ဝဲဒၣ်တခါ ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဟဲလၢ KIC တကပၤ ဘၣ်ထွဲဘၣ်ဃးဝဲဒၣ်လၢနိၣ်တကီဟီၣ်ကဝီၤပူၤ သုးမီၤစိရိၤတကပၤန့ၣ် ကမၤလဲၢ်ထီၣ်ဝဲဒၣ်အသုးကလၢၤ ဒီးပၣ်ဃုာ်စ့ၢ်ကီးဝဲဒၣ်ကမျၢၢ်ဒူလီၢ်ဟီၣ်ခိၣ်သ့ၣ်တဖၣ်တၢ်ဂ့ၢ်တၢ်ကျိၤန့ၣ်လီၤ. Okay ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တခါအံၤဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် ခဲကနံၣ်အံၤ ယကဖးပၠးသုလၢပယီၤကျိာ်တစဲးဝဲဒီးကရှဲပၠးမ့ၢ်နီၤ. အိၣ်ဒၣ်ဖုၣ်ကိာ်ဖိလီၤ မ့ၢ်တလီၤတံၢ် မ့ၢ်တဘျ့ဘၣ် ဘၣ်ဆၣ်သနာ်က့ ဃ့ကညးဆူဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဘၣ်ဃးဝဲဒၣ်ဒီး no CDM နီၤ ပှၤလၢတတူၢ်လိာ်ဝဲဒၣ် CDM အပှၤမၤတၢ်တဖၣ်ဘၣ်န့ၣ် အခိၣ်အနၢ်သ့ၣ်တဖၣ်ခဲလၢာ် ခီပညီဘၣ်ဃးလၢသုးမီၤစိရိၤပၢပြး ဟူးဂဲၤသနူ စုဒုၣ်စုတီၤဖီလာ်ခဲလၢာ်မ့ၢ်နီၤ ကဘၣ်ဟးထီၣ်ကွံာ်လၢဟီၣ်ကဝီၤက့ၤဒီး ဟီၣ်ကဝီၤပူၤအံၤဒီး ကဘၣ်ပာ်တ့ၢ်ကွံာ်ဝဲဒၣ်တၢ်ဖံးတၢ်မၤန့ၣ် KNU ဟ့ၣ်ပလီၢ်ထုးထီၣ်ဘိးဘၣ်ရၤလီၤဝဲဒၣ်န့ၣ်လီၤ. KNU ဒူပျၢ်ယၤကီၢ်ရ့ၣ်အပူၤ သုးမီၤစိရိၤစုဒုၣ်စုတီၤအဖီလာ် အပှၤမၤသကိးတၢ်ခဲလၢာ်ခဲဆ့ ကဘၣ်ဟးထီၣ်ကွံာ်ဝဲလၢဟီၣ်ကဝီၤအံၤအပူၤဒီး ကဘၣ်သုးလီၢ်သုးကျဲခဲလၢာ်န့ၣ် တၢ်မ့ၢ်တလူၤပိာ်ထွဲမၤထွဲဘၣ်န့ၣ် တၢ်ကဟံးန့ၢ်ဂ့ၢ်ဝီအဂ့ၢ်န့ၣ် တဲဝဲဒၣ် ဒူပျၢ်ယၤကီၢ်ရ့ၣ် ထီဘိကမံးတံာ် ပှၤမၤသကိးတၢ်ကရၢဖိတဂၤစံးဝဲလီၤ. KNU KNLA သုးက့နီၣ်ဂံၢ် 6 ဒူပျၢ်ယၤကီၢ်ရ့ၣ်တၢ်ပၢဟီၣ်ကဝီၤပူၤအံၤ ဘၣ်ဃးဒီးဒုးယၤ တၢ်ဟူးတၢ်ဂဲၤတကပၤ ကိးမုၢ်နံၤဒဲး အိၣ်ဖျါသးလၢဟီၣ်ကဝီၤပူၤဖဲန့ၣ် ဝးဝးဒီး တကးဘၣ်အမဲာ်ညါ KNU တၢ်ပၢတၢ်ပြးတၢ်ဖံးတၢ်မၤတကပၤစ့ၢ်ကီး ဟူးဂဲၤအသးတလဲၤသးဘျ့ဘျ့ဆှီဆှီဘၣ် လီၤတိၢ်လီၤကးဝဲအိၣ်ဝဲဒီး ဒ်အဝဲ တၢ်ဖံးတၢ်မၤသ့ၣ်တဖၣ် ကဘၣ်ဟူးဂဲၤအသး ကဘၣ်လဲၤသးဘျ့ဘျ့အဂီၢ် တၢ်တြီမၤတံာ်တာ်ဘၣ်ဃးဝဲဒီးပၢပြးတၢ်ဖံးတၢ်မၤသ့ၣ်တဖၣ် တၢ်မၤတံာ်တာ်တၢ်ဘံဘူစးသၢသ့ၣ်တဖၣ်အိၣ်ဝဲအံၤ သုတအိၣ်တဂ့ၤအဂီၢ် ဟီၣ်ကဝီၤပူၤအံၤန့ၣ် တၢ်အိၣ်သးသ့ၣ်တဖၣ်အံၤန့ၣ် ဆၢကတီၢ်ခဲအံၤ တၢ်ကနုာ်လီၤဒုးရှဲကွံာ်ဝဲဝ့ၢ်သ့ၣ်တဖၣ်တၢ်ဒုး တၢ်ရဲၣ်တၢ်ကျဲၤစ့ၢ်ကီးအိၣ်ဝဲအဃိ တဲဝဲဒၣ်မ့ၢ်နီၤ ခီပညီ မြို့သိမ်းတိုက်ပွဲ မ့ၢ်နီၤ အိၣ်ဝဲစ့ၢ်ကီးအဃိနီၤ အိၣ်ထီၣ်ဝဲစ့ၢ်ကီးအဃိ ပဝဲတကပၤနီၤ ပကစဲးလဲၤဝဲဒၣ်ဆူနီၤ ဒ်သိးပဝဲဒၣ်တကပၤ ဒီးပတၢ်ပၢဆှၢဒီးပကလုာ်ဒူၣ်ဖိသ့ၣ်တဖၣ် ပကစဲးလဲၤဝဲဒၣ်ဆူ Federal Unit တကပၤအဃိ Federal Unit တကပၤကသ့အဃိ ဘၣ်ဃးဒီးပၢပြးတၢ်ဖံးတၢ်မၤ တၢ်ဟူးတၢ်ဂဲၤအိၣ်ဝဲလီၤ. တၢ်ဂ့ၢ်တၢ်ကျိၤတနီၤဒုး ဘံဘူစးဃာ်အသးအိၣ်ဝဲလီၤ. တၢ်တစိၢ်တလီၢ်အဖီခိၣ်အံၤန့ၣ် ဘၣ်ဃးဒ်သိးပၢပြးမ့ၢ်ဂ့ၤ, ကူၣ်သ့, အဝဲကူၣ်သ့ပီညါသနၢၣ်မ့ၢ်ဂ့ၤ, ဒီးဆူၣ်ချ့ဝဲၤကျိၤသနၢၣ်မ့ၢ်ဂ့ၤ, ဒီးတၢ်ဂ့ၢ်အါမံၤ, တၢ်ဂ့ၢ်အါမံၤ, တၢ်ဂ့ၢ်အါမံၤအဖီခိၣ် ပထုးပာ်ဖျါထီၣ်ဝဲလံာ်ဘိးဘၣ်ရၤလီၤအံၤန့ၣ်လီၤ. ဘၣ်ဃးဝဲဒီးသုးမီၤစိရိၤအပှၤမၤတၢ်ခဲလၢာ်သ့ၣ်တဖၣ်မ့ၢ်နီၤ, သ့ၣ်တဖၣ် လၢအသ့ၣ်ဝဲတၢ်သ့ၣ်ညါနၢ်ပၢၢ်အဖီခိၣ် ဒီးတၢ်ဟ့ၣ်ပလီၢ်ဖီခိၣ်အံၤ အသ့ၣ်နီၢ်ကစၢ်မ့ၢ်ဟးထီၣ်က့ၤဝဲဒီး မ့ၢ်ပတုာ်ကွံာ်အတၢ်ဖံးတၢ်မၤပၢပြးသနူသ့ၣ်တဖၣ်ဒီးကဂ့ၤဝဲဒၣ်န့ၣ်လီၤ. တၢ်ဂ့ၢ်ခိၣ်တီဒီး တၢ်အရ့ဒိၣ်လၢပက, တၢ်ဂ့ၢ်ခိၣ်တီန့ၣ် ကဘၣ်မ့ၢ်ဝဲတၢ်အရ့ဒိၣ်လၢတဲဝဲဒၣ်မ့ၢ်နီၤ, တၢ်အရ့ဒိၣ်တခါလၢတဲဝဲဒၣ် သုးမီၤစိရိၤအံၤန့ၣ် တဲဝဲဒၣ် အဝဲသ့ၣ်အတၢ်လဲၤသးအံၤအဖီခိၣ် ဒ်သိးအဝဲသ့ၣ်သုးမီၤစိရိၤသနူအံၤကလီၤပှီၢ်ဝဲအဂီၢ်န့ၣ် တဲဝဲဒၣ်မ့ၢ်နီၤ, တၢ်ဂ့ၢ်အံၤ တဲဝဲဒၣ် သုးမီၤစိရိၤတကပၤ ပှၤမၤတၢ်လၢအဖီလာ်တဖၣ်မ့ၢ်တအိၣ်ဘၣ်န့ၣ် ပကလဲၤဝဲဒၣ်ဆူပတၢ်ပညိၣ် federal ကီၢ်စၢဖှိၣ် ကတုၤဝဲချ့ချ့အဂီၢ်န့ၣ် မ့ၢ်ဝဲဒၣ်န့ၣ်လီၤ. အဝဲန့ၣ်အီၤဒ်န့ၣ်လၢ တၢ်သံကွၢ်ဒီးဖျ့ဝဲအဖီခိၣ်ဒ်န့ၣ် ဒီးဖဲန့ၣ်ဝံၤန့ၣ်လီၤ တဲဝဲဒၣ် အဝဲသ့ၣ်တၢ်မၤပိာ်ထွဲလူၤပိာ်ထွဲဝဲမ့ၢ်တအိၣ်ဘၣ်ဒီး ဒ်တၢ်ဟ့ၣ်ပလီၢ်အသိး တၢ်ပာ်ဖျါထီၣ်အသိး ပကမၤထွဲပတၢ်ဟ့ၣ်ပလီၢ်အသိး KNU ဒူပျၢ်ယၤကီၢ်ရ့ၣ်ထီဘိကမံးတံာ်ကရၢသ့ၣ်တဖၣ် အဝဲသ့ၣ် အဝဲကဟံးဂ့ၢ်ဝီဝဲဒၣ်န့ၣ်လီၤ. အလံာ်ဘိးဘၣ်ရၤလီၤန့ၣ် နကွဲးဝဲဒၣ်ဒ်လဲၣ်, နကွဲးဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, လၢတၢ်ဘိးဘၣ်ရၤလီၤန့ၣ် OK ယကဖးပၠးဒီပုၢ်ဒီဝဲၢ်မ့ၢ်နီၤ ခီပညီတီၢ်လီၤဝဲ KNU အ citizen နီၤ ကွဲးလီၤဝဲဒၣ် ရက်စွဲနီၤ 2008 6 လပိုင်း 2024 မ့ၢ်နီၤ ခီပညီ sorry 28 ရက် 6 လပိုင်း 2024 အခီပညီန့ၣ် မ့ၢ်ဝဲဒၣ်မုၢ်နံၤ 28 6 2024 နီၤ အသိပေးထုတ်ပြန်ချက်နီၤ 3 2024 နီၤ တၢ်ဟ့ၣ်ပလီၢ်ဒီးတၢ်ထုးပာ်ဖျါထီၣ် တဲဝဲဒၣ်မ့ၢ်နီၤ ဒူပျၤယၤခရိုင် အမှတ် 6 တပ်မဟာနယ်မြေအတွင်း ယခုလက်ရှိအချိန်တွင် အုပ်ချုပ်ရေးလုပ်ငန်းများ ဆောင်ရွက်ရာ၌ ရှုပ်ထွေးမှုများစွာ ဖြစ်ပေါ်လျက်ရှိပါသည်။ သို့အဖြစ်ပေါ်၍ ခရိုင်အတွင်း အုပ်ချုပ်ရေးလုပ်ငန်းများ ဆောင်ရွက်ရာတွင် ရှုပ်ထွေးမှုမရှိစေရ အောက်ပါအတိုင်း အသိပေးထုတ်ပြန်အပ်ပါသည်။ တၢ်ဂ့ၢ်တၢထံၣ်န့ၣ်ကွဲးဒ်အံၤ, လၢအဝဲဒူပျၤယၤကီၢ်ရ့ၣ်အပူၤ အဝဲသုးက့ဃုဟီၣ်ကဝီၤပူၤန့ၣ် ဆၢကတီၢ်ခဲအံၤ ဘၣ်ဃးဒီးပၢပြးတၢ်ဖံးတၢ်မၤတပၤ တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တၢ်ဘံဘူစးဃာ်အိၣ်ဝဲလီၤ. တၢ်ဂ့ၢ်ဝံၤအဖီခိၣ်လၢတၢ် အဝဲကီၢ်ရ့ၣ်အပတီၢ်နီၤ ဘၣ်ဃးလၢပၢပြးအတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် အဝဲ သုတၢ်ဘံဘူစးသၢသုတအိၣ်တဂ့ၤန့ၣ် ပထုးပာ်ဖျါထီၣ်ဝဲဒၣ် လံာ်ဘိးဘၣ်ရၤလီၤဒ်ဖီလာ်ယၤအသိးလီၤ. တဲဝဲဒၣ်တၢ ဒူပျၤယၤခရိုင် အမှတ် 6 တပ်မဟာနယ်မြေအတွင်း စစ်ကောင်စီ SAC လက်အောက်ခံဌာနအသီးသီးတွင် အမှုထမ်းလျက်ရှိသော ဝန်ထမ်းများအားလုံး နုတ်ထွက်ခြင်း ပြောင်းရွှေ့ခြင်း ပြုလုပ်ရန် သို့မဟုတ် မိမိတို့နှင့်အတူပူးပေါင်းမှ ပြုလုပ်ရန် နံပါတ် 2 စစ်ကောင်စီ SAC တို့ ကိုယ့်အား စစ်ကောင်စီ ကိုယ့်အားပေး ထောက်ခံကူညီ တာ မည်မည်သည့် လုပ်ဆောင်မှုမျိုးကိုမဆို မပြုလုပ်ရ 3 ဒီထုတ်ပြန်ချက်အတိုင်း လိုက်နာဆောင်ရွက်မှုမရှိပါက ဒူပျၤယၤခရိုင် တပ်မဟာ 6 တပ်မဟာနယ်မြေ အဆင့်ဆင့်သော အရေးယူဆောင်ရွက်မှုများ ပြုလုပ်သွားမည်ဖြစ်သည် အမြဲတမ်းကော်မတီ KNU ကရင်အမျိုးသားအစည်းအရုံး ဒူပျၤယၤခရိုင် အမှတ် 6 တပ်မဟာ ဒီးတၢ်ဂ့ၢ်လၢပာ်လီၤဝဲဒၣ်သၢထံၣ်န့ၣ် တၢထံၣ်တဲဝဲဒၣ်လၢဒူသထူၣ်ကီၢ်ရ့ၣ်အပူၤအံၤန့ၣ် ဒီးသုးက့ဃုတၢ်ဟီၣ်ကဝီၤပူၤအံၤန့ၣ် ဘၣ်ဃးဝဲဒီးသုးမီၤစိရိၤ အစုဒုၣ်စုတီၤဖီလာ်ပၢပြးဝဲၤကျိၤသ့ၣ်တဖၣ်န့ၣ် ဒီးပှၤမၤတၢ်ဖိခဲလၢာ် မ်ကဟးထီၣ်ကွံာ် မ့တမ့ၢ်သုးလီၢ်သုးကျဲ မ့တမ့ၢ်ဟီဒုန့ၣ် မ်ကဟဲပာ်ဖှိၣ်မၤသကိးက့ၤတၢ်ဒီး ဟဲဟူးဂဲၤ ဟဲအိၣ်က့ၤလၢပတၢ်ပၢတၢ်ဆှၢအဖီလာ်အပူၤတက့ၢ်. တပူၤဃီတက့ၢ်. ခံထံၣ်တထံၣ်န့ၣ်ဟီဒုန့ၣ် သုးမီၤစိရိၤ ပှၤလၢအဟ့ၣ်စု ပှၤလၢဟ့ၣ် ပှၤလၢဟ့ၣ်အဝဲ ပှၤလၢဟ့ၣ်ဂံၢ်ဟ့ၣ်ဘါသုးမီၤစိရိၤမ့ၢ်ဂ့ၤ, ပှၤလၢအဝဲ ပတဲလၢ ဆီၣ်ထွဲမၤစၢၤသုးမီၤစိရိၤသ့ၣ်တဖၣ်မ့ၢ်ဂ့ၤန့ၣ် တဘၣ်အိၣ်ဘၣ်, တဘၣ်အိၣ်ဘၣ်. နီၣ်ဂံၢ်သၢထံၣ်တထံၣ်န့ၣ် ဘၣ်ဃးလၢတၢ်ဂ့ၢ်ဝဲအံၤအဖီခိၣ် ပှၤလၢတတူၢ်လိာ်မၤထွဲဝဲဒၣ်ဒီး တၢ်ဂ့ၢ်ဘၣ်န့ၣ် ဒူပျၤယၤကီၢ်ရ့ၣ် သုးက့ဃုဟီၣ်ကဝီၤပူၤ အဝဲ ပှၤပတီၢ်တပတီၢ်ဘၣ်တပတီၢ်သ့ၣ်တဖၣ်မ့ၢ်နီၤ အဝဲခီပညီ အစ့ၢ်စ့ၢ်မ့ၢ်နီၤ အဝဲဒ်သိးတၢ်ရဲၣ်လီၤကျဲၤလီၤဝဲတပတီၢ်ဘၣ်တပတီၢ်သ့ၣ်တဖၣ်န့ၣ် ကဟံးထီၣ်ဖီၣ်ထီၣ်ဝဲမူဒါဒီး ကလူၤကွီၢ်ဝဲဒၣ်န့ၣ်လီၤ. တၢ်ဂ့ၢ်န့ၣ် ထီဘိကမ့ၢ်တံၢ် KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် အဝဲသုးက့နီၣ်ဂံၢ်ဃု သနာ်က့အမံၤတၢ်တကွဲးဖျါနီတဂၤဘၣ်နီၤ. မ့ၢ်အဲၣ်ဒိးသ့ၣ်ညါအီၤဒ်န့ၣ် သုဆဲးကျိးဖဲ phone နီၣ်ဂံၢ်ဖဲန့ၣ် ကွဲးလီၤဝဲအိၣ်တခါမ့ၢ်နီၤ. Phone နီၣ်ဂံၢ်အီၤဒ်န့ၣ် တၢ်ဂ့ၢ်တၢ်ကျိၤမ့ၢ်အဲၣ်ဒိးသ့ၣ်ညါအီၤဒီးန့ၣ် ကွဲးလီၤဝဲဒၣ် ဝး 9796357, ခံခါတခါန့ၣ် ဝး 9788797375 အခီပညီန့ၣ် အဝဲ မ့ၢ်ဘၣ်သးသ့ၣ်ညါန့ၣ် ဆက်သွယ်ရန် မ့ၢ်နီၤ 0979656357 ဒီးအဝဲတခါန့ၣ် 0978897375 မ့ၢ်နီၤ တၢ်ဂ့ၢ်ဝဲန့ၣ်. Okay ဒီပုၢ်ဒီဝဲၢ် ပကလဲၤကဒီးဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤခံဂၤတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤခံဂၤတခါအီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် ပသ့ၣ်ညါဝဲဒၣ်လၢသုးမီၤစိရိၤတကပၤ မၤလဲၢ်ထီၣ်ကဒီးဟီၣ်ကဝီၤ ပမ့ၢ်ကွၢ်လၢတၢ်ထုးထီၣ်ပာ်ဖျါလံာ်အီၤဒ်န့ၣ် ပာ်ဖျါအီၤဒ်န့ၣ် ပာ်ဖျါသးလံ. ဘၣ်ဆၣ်သနာ်က့လၢတၢ်အိၣ်သးအဖီခိၣ်အီၤဒ်န့ၣ် အဝဲဒၣ် လၢသုးမီၤစိရိၤတကပၤတၢ်ဟူးတၢ်ဂဲၤအီၤဒ်အိၣ်ဒ်အံၤမ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဝဲဒၣ်ဒ်အံၤနီၤ. အဝဲပသ့ၣ်ညါလၢ KNU ဒူ အဝဲဒူပျၢ်ယၤကီၢ်ရ့ၣ်လီၤ လၢအမ့ၢ်ဝဲသုးက့ဃုတၢ်ပၢဟီၣ်ကဝီၤပူၤန့ၣ်မ့ၢ်နီၤ နိၣ်တကီဟီၣ်ကဝီၤပူၤန့ၣ် ပယီၤ အဝဲကရၢၢ်လဲၢ်ထီၣ်ဝဲဒၣ်အသုးကလၢၤအဃိ ပၣ်ဃုာ်ဝဲဒၣ်ဒီးသဝီဖိ ဟီၣ်ခိၣ်ဒီးတၢ်ဘူၣ်တၢ်ဘါဟီၣ်ခိၣ်ခဲလၢာ်ခဲဆ့ 12 အ့ကၢမ့ၢ်နီၤ. ခီပညီသုးမီၤစိရိၤမၤလဲၢ်ထီၣ်ဝဲဟီၣ်ကဝီၤအဃိန့ၣ် အဝဲကရၢၢ်လဲၢ်ထီၣ်ဟီၣ်ကဝီၤအဃိန့ၣ် ပၣ်ဃုာ်စ့ၢ်ကီးတၢ်ဘူၣ်တၢ်ဘါလီၢ်မ့ၢ်ကမျၢၢ်သ့ၣ်တဖၣ်တၢ်အိၣ်တၢ်ဆိးလီၢ်ဖဲနိၣ်တကီန့ၣ်မ့ၢ်နီၤ ကစ့ကၠံန့ၣ် ပှၤတနီၤနီၤကသ့ၣ်ညါလီၤမ့ၢ်နီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒ်အံၤမ့ၢ်နီၤ KNU ကညီဒီကလုာ်စၢဖှိၣ်ကရၢဒူပျၢ်ယၤကီၢ်ရ့ၣ်နိၣ်တကီကီၢ်ဆၣ် လၢပသ့ၣ်ညါဝဲနိၣ်တကီ ကးအ့သဝီဟီၣ်ကဝီၤ ပယီၤသုး ပယီၤသုး အဝဲ သုးရ့ၣ်လၢအမ့ၢ်ဝဲဒၣ်နီၤ ပယီၤသုးရ့ၣ်လၢအမ့ၢ်ဝဲဒၣ်နီၤ ပသ့ၣ်ညါလၢခီၣ်သုးသုးရ့ၣ်လၢအမ့ၢ်ဝဲဒၣ် ခမရ မ့ၢ်နီၤ အဝဲ 32 ခလရ မ့ၢ်နီၤ မ့ၢ်ဝဲဒၣ်အဝဲ 32 အသုးဝဲၤလီၢ်ခိၣ်သ့ၣ်ဒီး အဒုးယၤသုးကလၢၤ သ့ၣ်တဖၣ်န့ၣ် အဝဲသ့ၣ်ကရဲၣ်လဲၢ်ထီၣ်ဝဲဒၣ်အသုးကလၢၤသ့ၣ်တဖၣ်အံၤအဃိ ပၣ်ဃုာ်ဝဲဒၣ်ဒီးကမျၢၢ်ဟီၣ်ကဝီၤတဖၣ်နီၤ ဟီၣ်ခိၣ်ကပံာ် ဒီးတၢ်ဘူၣ်တၢ်ဘါလီၢ်ခဲလၢာ် 12 အကၢၤအဂ့ၢ်န့ၣ် သ့ၣ်ညါဘၣ်လၢ ကးအ့ဟီၣ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ်စံးဝဲဒၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် ပယီၤသုးတဖၣ်အံၤ အဝဲသ့ၣ်အိၣ်ဒီးတၢ်တိာ်ကျဲၤလၢ ကဘၣ်ကရဲၣ်လဲၢ်ထီၣ်ဝဲဒၣ်အသုးကလၢၤတဖၣ်န့ၣ် ကအိၣ်ဝဲဒၣ်သၢတၢၣ်ဝးဝး ခီပညီန့ၣ် သၢမံၤလးဝးဝးမ့ၢ်နီၤ. အဃိန့ၣ် ဒ်အဝဲသ့ၣ်အတၢ်တိာ်ကျဲၤအိၣ်ဝဲအသိး စးထီၣ်ဝဲဒၣ်အဂ့ၢ် စးထီၣ်ဝဲဒၣ်အဂ့ၢ်လံဒီး စးထီၣ်ဝဲဒၣ်လံဒီး လၢကရၢၢ်လဲၢ်ထီၣ်အသုးကလၢၤအံၤအဂီၢ်န့ၣ် ကျီပျီဝဲကရၢၢ် အကျိၤသ့ၣ်တဖၣ်ဝံၤမး ထံၣ်လိာ်အသးဒီးပှၤဘၣ်မူဘၣ်ဒါ ဒီးတဲပၠးဝဲတၢ်လၢအဝဲသ့ၣ်ဘၣ်မၤဝဲသ့ၣ်တဖၣ် ပၣ်ဃုာ်ဝဲဒၣ်ဒီးကမျၢၢ် ဟီၣ်ခိၣ်တၢ်ဘူၣ်တၢ်ဘါလီၢ်ခိၣ်ခဲလၢာ် 12 အကၢၤမး ကးအ့သဝီဖိပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤဘၣ်တဂၤ စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ခီပညီန့ၣ် အဝဲကျီပျီဝဲရဲၣ်လီၤဝဲဝံၤမးလီၤဒ်န့ၣ် အဝဲလဲၤတဲပှၤတဲပှၤကဲတၢ်လၢပဘၣ်မၤလၢဘၣ်တၢ်နဲၣ်လီၤပှၤ လၢကဘၣ်ကရၢၢ်လဲၢ်ထီၣ်ပသုးကလၢၤဟီၣ်ကဝီၤဒ်ဒ်မ့ၢ်နီၤ. အဃိန့ၣ် လဲၤတဲဝဲကမျၢၢ်ဒ်န့ၣ်မ့ၢ်နီၤ. အဝဲစံးဝဲလၢ သုးမီၤစိရိၤ ခလရ 32 အသုးရ့ၣ်နီၤ မၤလဲၢ်ထီၣ်ဝဲဒၣ်မ့ၢ်နီၤ မၤလဲၢ်ထီၣ်ဝဲ sorry မၤလီၤဝဲဒၣ်သဝီသးပှၢ်ဒီးတဲဝဲဒၣ်လၢ သုးရ့ၣ်အပူၤနီၤ တၢ်ကလုၢ်လီၤဝဲဒၣ်လၢပကဘၣ်ကရၢၢ်လဲၢ်ထီၣ်ဝဲဒၣ်ပသုးကလၢၤန့ၣ်လီၤ. မ့ၢ်လိၣ်ဝဲသဝီသးပှၢ်အခါန့ၣ် မၤလီၤဝဲ sorry မၤလီၤဝဲသဝီသးပှၢ်အခါန့ၣ် အဝဲသ့ၣ်ကျီပျီဃာ်ဝဲကရၢၢ်သ့ၣ်တဖၣ်န့ၣ်ဝံၤလၢာ်လံ ဒီးအဝဲသ့ၣ်ကျီပျီဃာ်ဝဲကရၢၢ်အကျိၤအကျဲသ့ၣ်တဖၣ်ဝံၤလၢာ်လံ. လၢသုးမီၤစိရိၤနီၤ ခီၣ်သုးရ့ၣ်လၢမ့ၢ် 32 သုးဝဲၤလီၢ်ခိၣ်သ့ၣ်န့ၣ် ပၣ်ဃုာ်ကမျၢၢ်ဟံၣ်သၢဖျၢၣ်နီၤ တၢ်မၤလဲၢ်ထီၣ်ဝဲ ဟီၣ်ကဝီၤဘျီဝဲအံၤန့ၣ် တၢ်ကရၢၢ်လဲၢ်ပၣ်ဃုာ်ဝဲဒီးကမျၢၢ်ဟံၣ်သၢဖျၢၣ်တၢန့ၣ် အဝဲဂၤအဟီၣ်ခိၣ်နီၤ တၢန့ၣ် တၢန့ၣ်ကဝဲဒၣ်လၢ သၢဖျၢၣ်ဒီးကမျၢၢ်တဂၤအဟီၣ်ခိၣ်ခံအကၢၤ sorry ကဲဖးလံာ်ဒၣ်အံၤ ဖးလံာ်ကမၣ်နီၤ အဝဲလၢတၢ်ကျီလဲၢ်ထီၣ်ကမျၢၢ်ဟီၣ်ခိၣ်အဘျီဝဲန့ၣ် ပၣ်ဃုာ်ဝဲဒီးကမျၢၢ်ဟံၣ်သၢဖျၢၣ်ဒီး အဝဲ အဟီၣ်ခိၣ်ခံအကၢၤ တၢတဂၤန့ၣ် ဟီၣ်ခိၣ်ခံအကၢၤ မ့မ့ၢ်လၢ အဒုးယၤသုးကလၢၤန့ၣ် အဒုးယၤသုးကလၢၤအတီၤတၢ်န့ၣ် ပၣ်ဃုာ်ဝဲဒၣ်ဒီး ပၣ်ဃုာ်ဝဲဒၣ်ဒီးပသ့ၣ်ညါလၢ အဝဲသဝီဖိဒီးပုၢ်ဝဲၢ် ဒီပုၢ်ဝဲၢ်သၢဂၤ သဝီဖိလၢအဂၤဒီပုၢ်ဝဲၢ်သၢဂၤ အဟီၣ်ခိၣ်ခဲလၢာ်နွံအကၢၤ တဲဝဲဒၣ် ဒီပုၢ်ဒီဝဲၢ်ဒီးနွံအကၢၤဒီး ကးအ့တၢ်အိၣ်ဖှိၣ်ပိာ်မုၣ်ကရၢ အဟီၣ်ကဝီၤခဲလၢာ် တၢ်ဘူၣ်တၢ်ဘါ အဟီၣ်ခိၣ်သၢအကၢၤစ့ၢ်ကီး ခဲလၢာ်ခဲဆ့ 12 အကၢၤမ့ၢ်နီၤ ခီပညီပၣ်ဃုာ်ဒီးပိာ်မုၣ်ကရၢ ဟီၣ်ခိၣ် ခီပညီဒီးတၢ်အိၣ်ဖှိၣ်ပိာ်မုၣ်ကရၢဟီၣ်ခိၣ်ပၣ်ဃုာ်စ့ၢ်ကီးဝဲ ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ လၢန့ၣ်အမဲာ်ညါ ပယီၤသုးကရၢၢ် ပယီၤသုးလၢအကရၢၢ်လဲၢ်ထီၣ်ဝဲအသုးကလၢၤ အဃိ သဝီဖိဟီၣ်ကဝီၤလၢအဘၣ်ဃး ဘၣ်ဃးကွံာ်ဝဲသ့ၣ်တဖၣ်အံၤ လၢအဘၣ်တူၢ်ဃာ်က့ၤအသးသ့ၣ်တဖၣ် ဘၣ်တူၢ်ဆူက့ၤအသးမ့ၢ် ခီပညီမ့ၢ်နီၤ တဖၣ်အံၤန့ၣ် တၢ်မၤနီၣ်ဟီၣ်ကဝီၤ ဒီးအလဲၢ်အထီ တၢ်ပာ်ဖျါထီၣ်ဆူ KNU ကညီဒီကလုာ်စၢဖှိၣ်ကရၢ နိၣ်တကီကီၢ်ဆၣ် ပှၤမူဘၣ်ဒါအိၣ်ဝံၤလံအဂ့ၢ် အဝဲတဲဘၣ်အထီၣ်ဝဲဒၣ်စ့ၢ်ကီးန့ၣ်လီၤ. ခီပညီလၢသုးမီၤစိရိၤ ဟဲကရၢၢ်ဝဲဒၣ်ပှၤဟီၣ်ခိၣ်ကပံာ်လၢကမၤလဲၢ်ထီၣ်သုးကလၢၤတၢ်လီၢ်တၢ်ကျဲသ့ၣ်တဖၣ်အံၤအီၤဒ်န့ၣ် ပသဝီဖိသ့ၣ်တဖၣ်မၤနီၣ်မၤဃါဝဲဒၣ်တၢ်ဂ့ၢ်တၢ်ကျိၤလၢအဝဲသ့ၣ်ဘၣ်တူၢ်ဃာ်အံၤဝဲ ဘၣ်တူၢ်ဆူဝဲတၢ်တဖၣ်လၢ မီၤစိရိၤမၤဝဲန့ၣ် ပတံထီၣ်ဝဲဆူ KNU အခိၣ်အနၢ်ပှၤမူဘၣ်ဒါအိၣ်စ့ၢ်ကီးမ့ၢ်နီၤ. ဒီးတကတီၢ်ဃီပယီၤသုးအံၤ လၢကရၢၢ်လဲၢ်ထီၣ်ဝဲဒၣ်အသုးကလၢၤအဂီၢ်န့ၣ် လိၣ်ငါန့ၢ်ဝဲဒၣ် စ့ၣ်ကၠံလီၢ်ကဝီၤဖိလၢ အတၢ်ကတြီဆၢ ယီၤသုး တၢ်မၤလဲၢ်ထီၣ်အသုးကလၢၤအဂီၢ် လီၢ်ကဝီၤကညီကလုာ် ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဖီၣ်ဒီးဟ့ၣ်ပလီၢ်မ့ၢ်ဂ့ၤ, တၢ်ဟံးတ့ၢ်ဃာ်ဝဲဒၣ် လီၢ်ကဝီၤဖိသ့ၣ်တဖၣ်န့ၣ် အသိလ့ၣ်လၢတစိၢ်တလီၢ်မ့ၢ်ဂ့ၤအိၣ်ဝဲအဃိ စ့ၣ်ကၠံသဝီဖိတဖၣ် တလဲၤတ့န့ၢ်အဝဲသ့ၣ်ပယီၤသုးအကလၢၤလၢကရၢၢ်လၢၤဘၣ်ဒီး ခဲအံၤအဝဲသ့ၣ် လိၣ်ငါန့ၢ်ဝဲကမျၢၢ်လၢ ဟဲလၢလီၢ်ယံၤသ့ၣ်တဖၣ်ဒီး ဟဲတ့ဝဲတနံၤအတီၢ်ပူၤတဂၤန့ၣ် စ့ပယီၤလီၤလၢဝဲဒၣ်လၢစ့ပယီၤန့ၣ် 13,000 ကးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခီပညီန့ၣ် လၢမ့မ့ၢ်လၢ ပှၤ ယဖးလံာ်အီၤဒ်န့ၣ် ဒီပုၢ်ဒီဝဲၢ်တနီၤနၢ်ပၢၢ်တစဲးဘၣ်နီၤ. ခီပညီတၢ်ဂ့ၢ်ဝဲဒ်အံၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်ခဲလၢအဝဲကတ့ထီၣ်ဝဲသုးကလၢၤဒီး ကကရၢၢ်ထီၣ်ကလဲၢ်ထီၣ်ကမၤလဲၢ်ထီၣ်ဟီၣ်ကဝီၤန့ၣ် အဝဲငါဝဲဒၣ်ပှၤသဝီဖိဖဲန့ၣ်အီၤဒ်န့ၣ် ပှၤသဝီဖိဖဲန့ၣ်တလဲၤဝဲဘၣ် ဒီးတၢ်တဟ့ၣ်တၢ်ပျဲစ့ၢ်ကီးလၢ KNU KNLA အပှၤသ့ၣ်တဖၣ် တဟ့ၣ်တၢ်ပျဲစ့ၢ်ကီးအဃိန့ၣ် ပှၤတလဲၤဘၣ်. ဒီးခီဖျိလၢအဝဲသ့ၣ်မၤ ဆူၣ်မၤဆါတ့ၢ်ကမျၢၢ်ဒီး အဝဲသ့ၣ်ဖီၣ်တံၢ်ဃာ်ကမျၢၢ် သိလ့ၣ်သ့ၣ်တဖၣ်အိၣ်အဃိန့ၣ် ကမျၢၢ်တလဲၤဘၣ်. ဒီးပယီၤသုးသ့ၣ်တဖၣ်န့ၣ် ကိးငါဝဲညီန့ၣ် ပှၤတလဲၤဘၣ်. ဘၣ်ဆၣ်န့ၣ် ငါန့ၢ်ဝဲပှၤလၢတၢ်လီၢ်အဂၤသ့ၣ်တဖၣ်လၢဟဲတူၢ်ငါ, နီၢ်တဂၤန့ၣ် ဟ့ၣ်ဝဲဒၣ်စ့ပယီၤ အဝဲ 13,000 ကးလၢဟဲတူၢ်ငါလၢ ဘီလဲၣ်ဒီးဟီၣ်ကဝီၤသ့ၣ်တဖၣ်ဖဲန့ၣ်မ့ၢ်နီၤ. ဒ်န့ၣ်အသိး ပယီၤသုးတဖၣ်အံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်လဲၤမၤတံာ်တာ်အဝဲသ့ၣ်တဘျီလၢ်လၢ်န့ၣ် အဝဲသ့ၣ်ခးလီၤတပျုာ်လီၤကျိ လီၤက့ၤကျိဖးဒိၣ်ဆူသဝီပူၤ တၢ်ဖံးအီၣ်မၤအီၣ်အလီၢ်လၢအဘူးဖဲန့ၣ်အိၣ်ဝဲ အဖီခိၣ် တၢ်ဘံၣ်တၢ်ဘၢတအိၣ်ဝဲလၢကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်ဘၣ်. တၢ်မၤအီၣ်အဂီၢ်အဃိ ဒူသဝီပှၤ ဒူသဝီ သးပှၢ် အတၢ်ဃ့ထီၣ်အိၣ်ဝဲအသိး လဲၤမၤတံာ်တာ်အဝဲသ့ၣ်တအိၣ်လၢၤဘၣ်အဂ့ၢ် sorry အဃိ တၢ်လဲၤမၤတံာ်တာ်အဝဲသ့ၣ်တအိၣ်လၢၤဘၣ်အဂ့ၢ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. ခီပညီလၢအပူၤကွံာ်န့ၣ် အဝဲ သုးမီၤစိရိၤသုးကလၢၤဝဲအံၤန့ၣ် ပှၤမ့ၢ်လဲၤခးအီၤ ပှၤမ့ၢ်လဲၤဒုးအီၤနီၤ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်လဲၤဒုးန့ၣ် အဝဲမၤလီၤခးလီၤတၢ်လၢကျိဖးဒိၣ်, ခးလီၤတၢ်လၢသဝီပူၤ, ခးလီၤတၢ်လၢအဝဲဒၣ် အဝဲပကတဲယၤလဲၣ် အဝဲသးပှၢ် ဒူသဝီသးပှၢ်အတၢ်ဃ့ထီၣ်အိၣ်ဝဲအဃိ ခးလီၤသဝီပူၤဒ်န့ၣ်ဒီး ကဲထီၣ်ဝဲကမျၢၢ်တၢ်တံာ်တာ်ကမျၢၢ်သ့ၣ်တဖၣ်န့ၣ် ဃုဝဲတသ့ဘၣ်. လၢတၢ်ဂ့ၢ်ဝဲအဖီခိၣ်ဒီး ကမျၢၢ်သ့ၣ်တဖၣ်ဃ့ထီၣ်ဝဲဒၣ်ဆူပှၤဘၣ်မူဘၣ်ဒါအအိၣ်အဃိဒီးနီၤ တၢ်လၢပှၤတလဲၤမၤတံာ်တာ်လၢ သုးမီၤစိရိၤသုးကလၢၤတဖျၢၣ်လၢၤဘၣ်လီၤ. အတၢ်ခးလီၤတၢ်လၢသဝီပူၤဒ်န့ၣ်တအိၣ်လၢၤဘၣ် တဲဝဲဒ်န့ၣ်မ့ၢ်နီၤ. ဒ်န့ၣ်အသိးနီၤ လၢ စ့ၣ်ကၠံဟီၣ်ကဝီၤပူၤတကပၤန့ၣ် ပယီၤသုးခီၣ်ချ့သုးရ့ၣ်လၢအမ့ၢ်ဝဲ 284 အသုးကလၢၤလၢအအိၣ်ဆီလီၤအသးဖဲစ့ၣ်ကၠံ ဒီးဃိၣ်သၢဖျၢၣ်အကျဲမုၢ် အကပၤစ့ၢ်ကီး မၤလဲၢ်ထီၣ်အသုးကလၢၤအဃိ ပၣ်ဃုာ်ဝဲဒီး စုလူၢ်သဝီ စုလူၢ်သဝီ အဝဲသဝီ ပှၤလီၢ်အိၣ်ကဝီၤဖိ အဟီၣ်ခိၣ်အါဝီဝီစ့ၢ်ကီးပၣ်ဝဲဒၣ်န့ၣ်လီၤ. ဒီးတံာ်တာ်န့ၣ်လီၤ. လီၤတံၢ်လီၤဆဲးတခီ ကညီကွဲၤလ့လိၤ ကညီကွဲၤလ့လိၤဃုမၤလီၤတံၢ်အီၤအဖၢမုၢ်အဂ့ၢ်န့ၣ် ဒုးသ့ၣ်ညါဘၣ်ပှၤဒိကနၣ်တၢ်ဖိသ့ၣ်တဖၣ်လၢခံတဘျီန့ၣ်လီၤ. ခီပညီန့ၣ် တၢ်ဂ့ၢ်ဝဲစ့ၢ်ကီး မီၤစိရိၤစ့ၢ်ကီးမၤလဲၢ်ထီၣ်ဟီၣ်ကဝီၤတၢ်လီၢ်အဂၤသ့ၣ်တဖၣ်န့ၣ် တၢ်ကလူၤဃိထံက့ၤဝဲ တၢ်လီၤတံၢ်ထဲလဲၣ်တလီၤတံၢ်ထဲလဲၣ် တၢ်ကဘိးဘၣ်ရၤလီၤက့ၤဝဲလၢခံန့ၣ်လီၤ. ပယီၤသုးကလၢၤလၢအအိၣ်ဆီလီၤအသးဖဲနိၣ်တကီ ကၠၤအ့ဒီးစ့ၣ်ကၠံဟီၣ်ကဝီၤသ့ၣ်တဖၣ်အံၤ ဖဲအပူၤကွံာ် 2023 နံၣ် လါဒံၣ်စဲဘၢၣ် ဘူးကလၢၤ ဒီး 2024 နံၣ်ထီၣ်သီအဆၢကတီၢ် လီၢ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တီခိၣ်ရိၣ်မဲဝဲသုးပာ်ဖှိၣ်တဖၣ် နုာ်လီၤခးအဝဲသ့ၣ်အဃိ စးထီၣ်ဖဲန့ၣ်လံၤလံၤ အဝဲသ့ၣ်စးထီၣ်ကရၢၢ်လဲၢ်ထီၣ်မၤဂ့ၤထီၣ်အကရၢၢ် လၢ ဘံလးမံၤ ဒီးပျံၤထးရှုၣ်သ့ၣ်တဖၣ်အဂ့ၢ် သ့ၣ်ညါဘၣ်လၢ လီၢ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ်အအိၣ်န့ၣ်လီၤ. ခီပညီတကပၤအီၤဒ်န့ၣ် ထုးထီၣ်ဘိးဘၣ်ရၤလီၤအီၤဒ်လၢတၢ်က နီၣ်ဟးထီၣ်ဝဲသုးမီၤစိရိၤပၢပြးဝဲၤကျိၤသ့ၣ်တဖၣ်, ဒီးခဲခဲမ့မ့ၢ်လၢဒုးယၤဟူးဂဲၤလၢသုးတပၤဒီး သုးမီၤစိရိၤဒီး တထုးစးလီၤအဂံၢ်ဘၣ် မၤဂ့ၤထီၣ်သုးကလၢၤအိၣ်ဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ် ဝဲညါအံၤတၢ်ကစီၣ်န့ၣ်ပာ်လီၤန့ၣ် ဒီပုၢ်ဒီဝဲၢ်ခံခါလီၤမ့ၢ်နီၤ. အဃိဒီးတၢ်ဂ့ၢ်တၢ်ကျိၤမ့ၢ်လီၤသူၣ်လီၤဆီသ့ၣ်တဖၣ်ဒီး ယဆိကမိၣ်တၢ်ခဲအံၤဒီး ဒီပုၢ်ဒီဝဲၢ်လၢဖးကညီကျိာ်သ့ၣ်တဖၣ်န့ၣ် သုနုာ်လီၤဖးကယီယီသ့လီၤ. အဝဲသုနုာ်လီၤဖးဝဲဒၣ်လၢကညီ KNC တၢ်ကစီၣ်န့ၣ်အိၣ်ဝဲလီၤ. မ့မ့ၢ်လၢအဝဲတခါတထံၣ်လၢကညီကျိာ်ဟီဒံးဘၣ်. အဃိန့ၣ် ထံၣ်နီၤဖးန့ၣ် ဒီပုၢ်ဒီဝဲၢ်ဒီးရှဲပၠးဒီပုၢ်ဒီဝဲၢ်လၢ တၢ်ဘိးဘၣ်ရၤလီၤတခါအဖီခိၣ်န့ၣ်လီၤ. သနာ်က့တၢ်ထုးထီၣ်ဘိးဘၣ်ရၤလီၤတခါဒီး ဟးထီၣ်တဘျုးတဘျီလံမ့ၢ်နီၤ. မီၤစိရိၤတကပၤဒုးတညီဘၣ်နီၤ. ဘၣ်ယဲလၢညါနိၣ်တကီပူၤန့ၣ် ပှၤတဲစ့ၢ်ကီး လၢဃိၣ်သၢဖျၢၣ်န့ၣ်တဲစ့ၢ်ကီးလီၤမ့ၢ်နီၤ. အဃိန့ၣ် ခဲတဘျီဒီးကမၤသးဒ်လၢပတဲယၤတဘၣ်ဘၣ်. လၢတၢ်ဂ့ၢ်ဝဲန့ၣ် အသ့ၣ်ထုးထီၣ်ပာ်ဖျါဝဲဒီးပတဲပၠးဒီပုၢ်ဒီဝဲၢ်န့ၣ်လီၤ. Okay ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်နီတမံၤဘၣ်. အဝဲတဝီညါအံၤဒုးမ့ၢ်ဒၣ်တၢ်ကစီၣ်ထဲအံၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢခဲမဟါမးဒီး ကစံးပာ်ဖျါဒီပုၢ်ဒီဝဲၢ် ကမ့ၢ်လၢမုၢ်နၤယူၤတစဲးမ့ၢ်နီၤ. အဃိသတးဒီးလၢမ့ၢ်ချုးမ့ၢ်ဒါက့ၤဆၢကတီၢ်န့ၣ်လီၤ. ဂီၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ, သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ, လၢ ကလဲၤတၢ်တသု ကဖံးကမၤသုန့ၣ် မ့ၢ်ဒၣ်တၢ်ဆၢဂ့ၤသုဂၤစ့ၢ်ကီးန့ၣ်လီၤ. ယဲစ့ၢ်ကီး မ့ၢ်တၢ်ဂ့ၢ်စံးဘၣ်စၢ်တခါလၢတဘျီတခီၣ်ဒီးပဖးလံန့ၣ် အဝဲလီၤတဲာ်အိၣ်မ့ၢ်နီၤ. ဘၣ်မနုၤအဃိလဲၣ် လံာ်အီၤဒ်န့ၣ် ပှၤမ့ၢ်ဒိကျိာ်ထံက့ၤလၢကညီကျိာ်လၢ computer ပူၤန့ၣ်ဖးန့ၣ် တဘျီတခီၣ်န့ၣ် ပကတဲလဲၣ် အဝဲဒၣ် အတအဲၣ်သးခဲလၢာ်ဘၣ်မ့ၢ်နီၤ, တဖျါသးခဲလၢာ်ဘၣ်အဃိန့ၣ် ပဖးတယာ်ဒီးဘုးတံၢ်ဘုးတာ်အိၣ်ဝဲစ့ၢ်ကီး, ဒီးခံမံၤတမံၤ ပဖးကျိာ်ထံလၢပယီၤကျိာ်တၢ်ဂ့ၢ်တၢ်ကျိၤသ့ၣ်တဖၣ်အီၤဒ်န့ၣ်ဒီး တဘျီတခီၣ်ပဖးဝဲတဘျ့ဘၣ်နီၤ, တမ့ၢ်စ့ၢ်ကီးပကျိာ်ဘၣ်အဃိဒီး မ့ၢ်ဝဲတၢ်တံာ်တာ်လၢပဂီၢ် တၢ်ကီတၢ်ခဲအိၣ်စ့ၢ်ကီးန့ၣ် ဃ့ကညးဆိဒီပုၢ်ဒီဝဲၢ်သ့ၣ်စ့ၢ်ကီးလီၤ. သနာ်က့လၢကညီကျိာ်တပၤဒုး ယုၢ်ကျဲးစၢးကျိာ်ထံလၢအဂ့ၤကတၢၢ်ဒ်သိး ဒီပုၢ်ဒီဝဲၢ်သ့ၣ်တဖၣ် ကကနၣ်ဝဲကရှဲဂ့ၤဂ့ၤအဂီၢ်န့ၣ်လီၤမ့ၢ်နီၤ. အဃိသတးန့ၣ် ဒီပုၢ်ဒီဝဲၢ်ထဲလီၤ တဝီညါဒုး ပတုာ်ဘၣ်စၢၤဝဲတၢ်ဂ့ၢ်တၢ်ကျိၤ တၢ်ကစီၣ်အံၤန့ၣ်လီၤ. ပကထံၣ်လီၤက့ၤသးလၢခဲမဟါန့ၣ်လီၤ. Okay ဟါလၢအဂ့ၤ ဂီၤလၢအဂ့ၤကိးဂၤဒဲးမ့ၢ်နီၤ, တနီၤအိၣ်ဒုးကမ့ၢ်လၢဂီၤလၢအဂ့ၤ, တနီၤအိၣ်ကမ့ၢ်ဟါလၢအဂ့ၤ, တနီၤအိၣ်ကမ့ၢ်နံၤလၢအဂ့ၤ, တနီၤအိၣ်ဒုးကမ့ၢ်ဝဲနၤလၢအဂ့ၤမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဒီပုၢ်ဒီဝဲၢ်.